အိၣ်ဆူၣ်သးဖှံမၤန့ၢ်အီၣ်က့ၤပူၤဒုၣ်ပူၤဒါကိးဒံနီၢ်ဂၤဒဲး, ခဲအံၤန့ၣ် ယတဲပၠးဝဲဒၣ်သုတၢ်မၤသးနီၢ်ကီၢ်လၢ ဘၣ်ဃးဝဲဒၣ်မ့သမံမုၢ်ထီၣ်သီတဂၤ အသကိးခံဂၤလၢအနာ်န့ၢ်ဝဲန့ၣ် မၤသံဝဲဒၣ်အီၤအဂ့ၢ်န့ၣ်လီၤ. တချုးဒံးတဲပၠးသုဒံးဘၣ်န့ၣ် သုမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ဝံသးစူၤ subscribe ဘၣ်လၢ The Karen Post YouTube channel ဖီလာ်ဒီး share စ့ၢ်ကီးဝဲဒၣ် video ဝဲအံၤန့ၣ်တက့ၢ်. ကဲတၢ်မၤသးဝဲအံၤန့ၣ် ပှၤသးစၢ်မုၣ်လၢအကဲဒၣ်မ့သမံထီၣ်သီ အဝဲဒိဘၣ်ဝဲဒၣ်တၢ်ဂီၤမူတခွ့ၣ်ခံခွ့ၣ်လၢကီၢ်လၤသူ Bollywood တၢ်ဂီၤမူဖဲန့ၣ်, ဒီးအဝဲမံၤမ့ၢ်ဝဲဒၣ် Meenakshi Thapa. Meenakshi န့ၣ် အမ့ၢ်ဝဲဒၣ်နံၣ်ပီလံမုၣ်တဂၤ အဝဲအိၣ်လၢနံၣ်ပီကီၢ်ဒီး အဝဲအဲၣ်ဒိးကဲထီၣ်ဝဲဒၣ်မ့သမံမုၣ်မံၤဟူသၣ်ဖျါလၢအဝဲန့ၣ် Bollywood ဖဲန့ၣ်မ့ၢ်နီၤ. ဒီး Bollywood န့ၣ်နီၤ နမ့ၢ်အဲၣ်ဒိးကဲထီၣ်မ့သမံသ့ၣ်န့ၣ် နကဘၣ်ဟဲဝဲဒၣ်လၢ Mumbai လၢအမ့ၢ်ဒၣ်ဝ့ၢ်ဖးဒိၣ်ဒီးပှၤဒိတၢ်ဂီၤမူသ့ၣ်မတၤသ့ၣ်န့ၣ် မၤသးလၢတၢ်လီၢ်ဖဲန့ၣ်နီၤ. အဃိန့ၣ် Meenakshi တဝဲန့ၣ် အဝဲဟဲအိၣ်ဝဲဒၣ်လၢ Mumbai ဖဲန့ၣ် လၢအသးနံၣ်အိၣ်ဝဲဒၣ် 24 နံၣ်အဆၢကတီၢ်, ဒီးအဝဲဒိဘၣ်ဝဲဒၣ်တၢ်ဂီၤမူတခွ့ၣ်ခံခွ့ၣ်တစဲးတမှဲးဖိလၢအတကဲမ့သမံဖးဒိၣ်ဒံးဘၣ်မ့ၢ်နီၤ, အကဲဒၣ်ဒ်သိးမ့သမံအယၤဒ်န့ၣ်လီၤ. ဒီးတၢ်ဂီၤမူလၢအဒိဝဲ ပာ်ဃုာ်ဝဲန့ၣ်နီၤ အမံၤတဒိၣ်ထဲန့ၣ်ဘၣ်. လၢတၢ်န့ၣ်အဃိန့ၣ်နီၤ အဝဲတဝဲန့ၣ် ကကဲထီၣ်ဒၣ်မ့သမံဖးဒိၣ်တဂၤအဂီၢ်န့ၣ်နီၤ ဘၣ်ဃုဝဲဒၣ်တၢ်ခွဲးတၢ်ယာ်လၢအဂီၢ်, ဒီးမ့ၢ်ဒၣ်တၢ်ကီတၢ်ခဲဒိၣ်မးနီၤ. တၢ်လၢ Bollywood industry န့ၣ် ဖးဒိၣ်နီၤ, နကကဲထီၣ်မ့သမံန့ၣ် တညီနီတစဲးဘၣ်, နဘၣ်လဲၤနုာ်လီၤ audition နီၤ, စံးတၢ်န့ၣ် နဘၣ်လဲၤပၠးနတၢ်သ့တၢ်ဘၣ်ဒီး ပှၤမ့ၢ်ဃုထၢနၤန့ၣ် နဘၣ်ဒိတၢ်ဂီၤမူနီၤ, စးထီၣ်ဒၣ်ဆီဆီဒ်န့ၣ်နီၤ. ဒီး Meenakshi ဟဲအိၣ်ဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ, ဖဲလၢအလူၤဃုဝဲဒၣ်တၢ်ခွဲးတၢ်ယာ်လၢကန့ၢ်ဒိဘၣ်တၢ်ဂီၤမူန့ၣ် အဝဲတိၢ်ကိးဝဲဒၣ်လၢပှၤဒီတၢ်အဲၣ်တီခံဂၤနီၤ, အမံၤမ့ၢ်ဒၣ် Ami ဒီး Preeti နီၤ. Ami ဒီး Preeti န့ၣ် ဒီတၢ်အဲၣ်တီဘၣ်ဆၣ်ဒီးတၢ်စံးဝဲဒၣ်လၢ တချုးဒံး Ami ရ့လိာ်သးဒီး Preeti နီၤ, စံးတၢ်န့ၣ် အိၣ်ဃုာ်ဧါနီၤ, စးထီၣ်ဒံးအတၢ်ရ့လိာ် relationship ဘၣ်န့ၣ် Ami တဝဲန့ၣ် အမါအိၣ်ဒီးအဖိခံဂၤ, ဘၣ်ဆၣ်ဒီးအဝဲအဲၣ်ဘၢအမါအဃိန့ၣ် အမါတဝဲန့ၣ် နီၢ်စံၣ်လီၤကွံာ်အီၤ, ဒီးအဝဲထံၣ်လိာ်သးဒီး Preeti ဒီးဟဲဝဲဒၣ်လၢ Mumbai လၢကဟဲဃုဒိတၢ်ဂီၤမူသ့ၣ်ဒ်န့ၣ်မ့ၢ်နီၤ. ဒီးဖဲလၢအဝဲသ့ၣ်န့ၣ်နီၤ ဒိတၢ်ဂီၤမူအီၤန့ၣ်န့ၣ်နီၤ ကဲထီၣ်ဝဲဒၣ်ဒီသကိး, ကဲထီၣ်ဝဲဒၣ်ဒီသကိးဖဲန့ၣ်ဆၢကတီၢ်န့ၣ်နီၤ Meenakshi တဝဲန့ၣ် တဲဝဲဒၣ် Ami ဒီး Preeti လၢနီၤ အဝဲတဝဲန့ၣ် တမ့ၢ်ဝဲဒၣ်ပှၤမုၢ်ဆ့ၣ်မုၢ်ဂီၤဘၣ်နီၤ, တဲဝဲဒၣ်လၢ အမ့ၢ်ဝဲဒၣ် royal family အဒူၣ်အထၢနီၤ, စံးတၢ်န့ၣ် အဟဲလီၤစၢၤဝဲဒၣ်လၢ စီၤလိာ်စီၤပၤအဒူၣ်အထၢလၢနံၣ်ပီအကီၢ်ဒၣ်ဝဲ, ဒီးအဟံၣ်ဖိဃီဖိတဝဲန့ၣ် ကဲဒိၣ်ဝဲဒၣ်ဖးဒိၣ်လီၤ. ဒီးတဲဒၣ်လၢအဟဲအိၣ်ဝဲဒၣ်လၢ Mumbai ဝဲအံၤန့ၣ်နီၤ မ့ၢ်ဒၣ်လီၤလၢအဝါသနာဖီခိၣ်လီၤ, တမ့ၢ်လၢအလိၣ်ဘၣ်ဝဲဒၣ်စ့ဘၣ်နီၤ. အဝဲန့ၣ် Meenakshi န့ၣ် တဲဝဲဒၣ် Ami ဒီး Preeti ဒ်န့ၣ်နီၤ. တကးဒံးဘၣ်န့ၣ်နီၤ အဝဲအီၣ်တၢ်သ့ၣ် ဟးထီၣ်က့ၤလီၤသ့ၣ်ဒီး သူတၢ်စွဲတၢ်သ့ၣ်န့ၣ် လီၤဂာ်ဒ်သိးလၢအကဲဝဲဒၣ်သထ့နီၤ. ဘၣ်ဆၣ်ဒီးနီၤ Meenakshi န့ၣ် အတကဲသထ့ဘၣ်, အမိၢ်ပၢ်န့ၣ်ကဲဝဲဒၣ်ဒ်သိး middle class နီၤ, ပှၤပတီၢ်မုၢ်ကၢန့ၣ်သ့ၣ်လီၤမ့ၢ်နီၤ. ဘၣ်ဆၣ်ဒီးနီၤ Ami ဒီး Preeti ခံဂၤန့ၣ် ဆိကမိၣ်ဝဲဒၣ်လၢ Meenakshi အစ့အိၣ်တပှၢ်လီၤ. ဖဲန့ၣ်န့ၣ် အဝဲသ့ၣ်ရ့ဝဲဒၣ်အီၣ်နီၤ မၤဘူးမၤတံၢ်လိာ်ဝဲဒၣ်သးအါထီၣ်ဒ်သိးလၢ Meenakshi တဝဲန့ၣ် ကနၣ်န့ၢ်အီၤဒီးဆိကမိၣ်ဝဲဒၣ်လၢ အတၢ်ကကဲဝဲဒၣ်အသကိးတံၢ်နီၢ်ကၢန့ၣ်မ့ၢ်နီၤ. အဃိသတးန့ၣ်နီၤ တုၤမ့ၢ်လၢ Meenakshi တဝဲကဲထီၣ်ဝဲဒၣ်အသကိးန့ၣ် တနံၤတဝဲန့ၣ် Ami ဒီး Preeti တဝဲန့ၣ် တဲဒၣ် Meenakshi မ့ၢ်နီၤ, တဲဒၣ်လၢအဝဲန့ၣ် ပကလဲၤဝဲဒၣ်လၢ Gorakhpur နီၤ, လၢအဝဲန့ၣ် တၢ်လီၢ်ဝ့ၢ်အဂၤတဖျၢၣ်ဖဲန့ၣ်, ဒီး ကွဲမုာ်ဝဲဒၣ် Meenakshi လၢကလဲၤဒီးအီၤ, ဒီးတဲဝဲဒၣ် Meenakshi မ့ၢ်နီၤ, နမ့ၢ်လဲၤပိာ်ပခံန့ၣ်နီၤ ခီဖျိလၢပကလဲၤ audition ဝဲဒၣ်လၢ ပကဒိဘၣ်တၢ်ဂီၤမူအဃိန့ၣ် ဘၣ်သ့ၣ်သ့ၣ်နကန့ၢ်ဒိဘၣ်တၢ်ဂီၤမူက့မ့ၢ်နီၤ. အဃိန့ၣ် Meenakshi အီၤဒ်န့ၣ် အဝဲအဲၣ်ဒိး ကဲထီၣ်မ့သမံမ့ၢ်နီၤ, ဒီးအတၢ်ခွဲးတၢ်ယာ်န့ၣ် စှၤဒ်လီၤ ခီဖျိလၢအဝဲမ့ၢ်ပှၤသီသ့ၣ်ဒီး ဒိတၢ်ဂီၤမူတကါခံကါနာ်က့ ကဲဒၣ်လီၤလၢမ့သမံအယၤဒီး တၢ်ဂီၤမူနာ်က့ အမံၤတဟူသၣ်တဖျါထဲန့ၣ်ဘၣ်အဃိန့ၣ်နီၤ ဃုဒိဝဲဒၣ်တၢ်ဂီၤမူကီ. အဃိန့ၣ် ဖဲလၢ Ami ဒီး Preeti ကိးဝဲဒၣ်အီၤန့ၣ်နီၤ အဝဲဆိကမိၣ်ဝဲဒၣ်အီၤနီၤ အဝဲန့ၣ် အသကိးလီၤဒီးနာ်န့ၢ်ဝဲဒၣ်နီၤ ဒီး လဲၤပိာ်ဝဲဒၣ်ခံနီၤ, ဒီးကဲဝဲဒၣ်လၢလါမၤရှး 13 သီ 2012 ဖဲန့ၣ် Meenakshi တဝဲန့ၣ် လဲၤပိာ်ဝဲဒၣ် Ami ဒီး Preeti အခံ. ဘၣ်ဆၣ်ဒီးနီၤ တၢ်စံးဝဲဒၣ်လၢ Meenakshi န့ၣ် အဝဲထီဘိန့ၣ်ကိးဝဲဒၣ်အမိၢ်အပၢ်သ့ၣ် phone ကတိၤသကိးဒၣ် ကိးနံၤဒဲးလီၤမ့ၢ်နီၤ. ဘၣ်ဆၣ်ဒီးစးထီၣ်ဝဲဒၣ်လၢလါမၤရှး 13 သီဖဲန့ၣ်န့ၣ် Meenakshi တဝဲန့ၣ်နီၤ အ phone တဟဲဘၣ်နီၤ, အမိၢ်ပၢ်ကိးအီၤသ့ၣ်နာ်က့တဟူဘၣ်. အဃိန့ၣ် အမိၢ်ပၢ်န့ၣ် အိၣ်ဒီးတၢ်ကိၢ်တၢ်ဂီၤကဲမ့ၢ်နီၤ. ဒီးတုၤဝဲဒၣ်လၢအဝဲန့ၣ် မၤရှး 15 သီဖဲန့ၣ်န့ၣ်နီၤ Meenakshi အမိၢ်အပၢ်တဝဲန့ၣ် ဒိးန့ၢ်ဘၣ်ဝဲဒၣ် text message နီၤ, လၢ ပှၤ text ဝဲဒၣ် message ဒီး text message လၢမံနါဆံးအမိၢ်ပၢ်ဒိးန့ၢ်ဝဲန့ၣ်နီၤ တဲဝဲဒၣ်ဒ် နမ့ၢ်အဲၣ်ဒိးထံၣ်က့ၤဒ်နဖိမုၣ်ဒီး နမ့ၢ်အဲၣ်ဒိးလၢအသးသမူအိၣ်ဒ်န့ၣ် နကဘၣ်ဆှၢဝဲဒၣ်စ့ rupee 15 lakhs နီၤ, စံးတၢ်န့ၣ် တကကွဲၢ်ဒီးယဲၢ်ကလီၢ်. ဖဲန့ၣ်န့ၣ် မံနါဆံးအမိၢ်ပၢ်န့ၣ် တၢ်ကိၢ်တၢ်ဂီၤဘၣ်, အဝဲသ့ၣ်တကဲဒိၣ်ဘၣ်နီၤ, အမ့ၢ်ဒၣ်ပှၤမုၢ်ဆ့ၣ်မုၢ်ဂီၤလီၤ. လၢတၢ်န့ၣ်အဃိန့ၣ်နီၤ စ့တကကွဲၢ်ဒီးယဲၢ်ကလီၢ်န့ၣ် ကဃုဝဲအဂီၢ်န့ၣ် ကဲတၢ်ကီတၢ်ခဲဖးဒိၣ်ညါ. ဘၣ်ဆၣ်ဒီးအဝဲဘၣ်ယိၣ်တၢ်လၢအဖိမုၣ်အဂီၢ်အဃိန့ၣ် ဃုပာ်ဖှိၣ်ပာ်ကီၤဝဲဒၣ်စ့ ဃ့လိာ်ဝဲဒၣ်ပှၤစ့သ့ၣ်မ့ၢ်ဂ့ၤဒ်လဲၣ်ဒ်လဲၣ်အံၤ ကွၢ်လၢအမၤန့ၢ်သမျးန့ၣ် ပာ်ဖှိၣ်ဝဲဒၣ်စ့ခဲလၢာ်န့ၣ် 600,000 နီၤ, 600,000 rupees န့ၣ် ကမ့ၢ်ဒၣ်စ့ dollar န့ၣ် တမၢတပီၢ်ဒီး 50 ထဲန့ၣ် ဒီးဆှၢန့ၢ်ဝဲဒၣ်ပှၤဃ့စ့နီၤ. ဘၣ်ဆၣ်ဒီးနီၤ ပှၤဃ့စ့တဝဲန့ၣ် အသးတမံဘၣ်နီၤ, သးလီဝဲဒၣ်စ့တကကွဲၢ်ဒီးယဲၢ်ကလီၢ်. ဖဲန့ၣ်န့ၣ်နီၤ တဲကဒီးဝဲဒၣ် မံနါဆံးအမိၢ်ပၢ်နီၤ ဆှၢဝဲဒၣ်လၢ text message မ့ၢ်နီၤ, နမ့ၢ်တဆှၢန့ၢ်ပှၤစ့န့ၣ်နီၤ ပကဒုးအီဝဲဒၣ်နဖိမုၣ်လၢကသံၣ် အဝဲန့ၣ် တၢ်မူၤတၢ်ဘှီးနီၤ, ပကဆဲးအီၤလၢကသံၣ်တၢ်မူၤတၢ်ဘှီးဒီးအမံသးပ့ၤနီၣ်သးန့ၣ် ပကမၤတရီတပါအီၤ ပကဒိဃာ်လၢ video ဒီးပကပာ်ထီၣ်ဝဲဒၣ်လၢ internet ပူၤနီၤ. တဲဒၣ်ကန့ၣ် ဖဲန့ၣ်န့ၣ်နီၤ မံနါဆံးအမိၢ်ပၢ်န့ၣ် တၢ်ကိၢ်တၢ်ဂီၤဘၣ်နီၤ, ဒီးတဲပျၢ်စ့ၢ်ကီးဝဲဒၣ် မံနါဆံးအကၠီလၢအအိၣ်လၢသုးပူၤနီၤ, ဒီးမံနါဆံးအကၠီန့ၣ် တုၤမ့ၢ်လၢအနၢ်ဟူတဘျီဃီန့ၣ် ဒၢးထီၣ်ဝဲဒၣ်ကဘီယူၤဒီးဟဲဝဲဒၣ်လၢ Mumbai နီၤ, ဟဲဒီးဃုသ့ၣ်ညါဝဲဒၣ် လဲၤဃုဝဲဒၣ်ဒ့မုၣ်လၢ တၢ်လီၢ်လၢအဒ့မုၣ်အဝဲန့ၣ်အိၣ်ဝဲဒၣ်အလီၢ်နီၤ. ဖဲန့ၣ်န့ၣ် လဲၤတိကိးဝဲဒၣ်ဒီးမံနါဆံးအသကိးတဂၤ, ဒီးအသကိးမုၣ်တဂၤန့ၣ် တဲဝဲဒၣ်အီၤလၢ လါမၢ်ၡး 12 သီနံၤတဝဲန့ၣ် အမံဒီး Pretty တဝဲ အကိးဟးဝဲဒၣ်မံနါဆံးအဃိန့ၣ် မံနါဆံးလဲၤသကိးဒီးအလၢဝ့ၢ်ဃးဃၢၤတဖျၢၣ်နီၤ, တဲဝဲဒၣ်လၢ တၢ်တနံၤန့ၣ် သးလဲၤဆှၢဝဲဒၣ်မံနါဆံးလၢလ့ၣ်မံၤအူသန့ဒံးနီၤ. ဖဲန့ၣ်န့ၣ် မံနါဆံးအကၠီတဝဲန့ၣ် လဲၤဝဲဒၣ်လၢပလဲၤအိၣ်ဒီးလဲၤ report ဝဲဒၣ်နီၤ, ဒီးပလဲၤန့ၣ် ဟးဃုဝဲဒၣ်အမံဒီး Pretty နီၤ, ဒီးပလဲၤတထံၣ်ဝဲဒၣ်အမံဒီး Pretty လၢ Mumbai လၢတၢ်လီၢ်လၢအအိၣ်ဝဲဒၣ်ဘၣ်နီၤ, ဒီးပလဲၤလဲၤဝဲဒၣ်လၢအဝဲန့ၣ် Pretty အပၢ်အိၣ်ဝဲဒၣ်ဟံၣ်နီၤ, လၢ Gorakhpur ဖဲန့ၣ်ဒၣ်ဝဲ. ဖဲန့ၣ်န့ၣ် Pretty အပၢ်တဲပျးဝဲဒၣ်ပလဲၤမး, တဲဒၣ်မ့ၢ်သးထံၣ်ဝဲဒၣ်ဟဲပိာ်လိာ်သးခံသၢဂၤမးနီၤ, ပာ်ဃုာ်ဝဲဒၣ်အဝဲန့ၣ်မံနါဆံးက့နီၤ, ဒီးလၢဂီၤခီတသီန့ၣ် အဝဲသ့ၣ်ဟးထီၣ်ဒီးလဲၤဝဲဒၣ်လၢ ဝ့ၢ်အဂၤတဖျၢၣ်နီၤ, လၢအမ့ၢ်ဝဲဒၣ် Allahabad နီၤ, Allahabad ဝ့ၢ်တဝဲနီၤ. ဖဲန့ၣ်န့ၣ် ပလဲၤလဲၤဝဲဒၣ်လၢဝ့ၢ်ဖဲန့ၣ်နီၤ, ဒီးအဝဲန့ၣ် ပလဲၤတထံၣ်စ့ၢ်ကီးအဝဲသ့ၣ်ဘၣ်နီၤ. ဘၣ်ဆၣ်ဒီးနီၤ အဝဲန့ၣ် မံနါဆံးတဝဲန့ၣ် အ phone တဝဲန့ၣ် အမၤတၢ်ဒ်လီၤနီၤ, ခီဖျိလၢပှၤဆှၢဝဲဒၣ် text message န့ၣ် သူဝဲဒၣ်လၢမံနါဆံးအ phone မးနီၤ. ဖဲန့ၣ်န့ၣ် ပလဲၤ track ဝဲဒၣ်လၢမံနါဆံးအ phone အ sim card မးနီၤ, ဒီးပလဲၤထံၣ်ဝဲဒၣ်လၢအဝဲန့ၣ် ပှၤဟးကၠီၣ်ဝဲဒၣ်အဝဲန့ၣ် မံနါဆံးအ phone န့ၣ်နီၤ လဲၤတၢ်လၢလ့ၣ်မ့ၣ်အူမးနီၤ, လၢအဝဲန့ၣ် ဝ့ၢ်ဃးဃၢၤတဖျၢၣ်လၢအမ့ၢ်ဒၣ် Allahabad ဖဲန့ၣ်, ဒီးပလဲၤလဲၤခိးဝဲဒၣ်လၢအဝဲန့ၣ် လ့ၣ်မ့ၣ်အူသန့နီၤ, ဒီးပလဲၤထံၣ်န့ၢ်ဝဲဒၣ် အမံဒီး Pretty ဖဲန့ၣ် ဒီးပလဲၤဖီၣ်ဝဲဒၣ်အီၤခံဂၤလၢာ် ဒီးပလဲၤဟဲက့ၤဒီးပလဲၤစံးဆ့ဝဲဒၣ်အီၤမးနီၤ, ပလဲၤစံးဆ့ဝဲဒၣ်အီၤဘၣ်န့ၣ်န့ၣ်နီၤ, ပလဲၤတဲအီၤလၢအသ့ၣ်ညါဝဲဒၣ်လၢ မံနါဆံးဟးသကိးဒီးအီၤလံမးနီၤ. အဃိသတးန့ၣ် တၢ်ဂ့ၢ်တၢ်ကျိၤကဲထီၣ်ကလဲၣ်နီၤ, ပလဲၤ interrogate အီၤဒ်န့ၣ်နီၤ, Pretty ဒီးအမံတဝဲန့ၣ်နီၤ, အဝဲန့ၣ်တဲပျးဝဲဒၣ်တၢ်ခဲလၢာ်ခဲဆ့လၢအကဲထီၣ်သးနီၤ. အဃိန့ၣ် Pretty ဒီးအမံန့ၣ် တဲဒၣ်လၢ အဝဲသ့ၣ်ဆိကမိၣ်ဝဲဒၣ်လၢမံနါဆံးတဝဲန့ၣ် ကဲဒိၣ်နီၤ, ဒီးမံနါဆံးအကစၢ်န့ၣ် တဲလိာ်သးလၢအကဲဒိၣ် အဟဲလီၤစၢၤဝဲဒၣ်လၢ စီၤလိၤစီၤပၤအထူအထံးဒီးအကျိၣ်အစ့အါမးနီၤ, တကးဒံးဘၣ်န့ၣ် အအိၣ်တၢ်အီတၢ်အီတၢ်လဲၤတၢ်က့ၤတၢ်ဒ်သ့ ဒ်သိးဝဲဒၣ်သထ့ ဖဲန့ၣ်န့ၣ်နီၤ, အမံဒီး Pretty တဝဲန့ၣ် အသးက့ၣ်ဘၣ်ဝဲဒၣ်မံနါဆံးနီၤ, ကွၢ်ဝဲဒၣ်မံနါဆံးတလိၤဘၣ်, တကးဒံးဘၣ်န့ၣ်နီၤ အသးလီဝဲဒၣ်မံနါဆံးအစ့စ့ၢ်ကီး, လၢတၢ်န့ၣ်အဃိန့ၣ် kidnap ဝဲဒၣ်နီၤ, လီန့ၢ်ဝဲဒၣ်မံနါဆံးအတၢ်လၢကလဲၤဝဲဒၣ်လၢဝ့ၢ်ဃးဃၢၤ, ကလဲၤမၤန့ၢ်ဝဲဒၣ်ပှၤဒိတၢ်ဂီၤမူတၢ်ခွဲးတၢ်ယာ်အဃိန့ၣ်နီၤ, မံနါဆံးလဲၤပိာ်ဝဲဒၣ်ခံဆၢကတီၢ်န့ၣ် တုၤမ့ၢ်လၢအလဲၤမံဆိဝဲဒၣ်လၢအဝဲန့ၣ် Pretty အဟံၣ်တနၤဖဲန့ၣ်န့ၣ် အပၢ်ထံၣ်ထွဲမးနီၤ, အဃိန့ၣ် လၢခံတနံၤန့ၣ် အလဲၤဝဲဒၣ်လၢ Allahabad ဝ့ၢ်ဖဲန့ၣ်န့ၣ်နီၤ, အဝဲသ့ၣ်စၢဃာ်ဒၣ်မံနါဆံးနီၤ, မ့ၢ်ဝံၤန့ၣ်နီၤ ဟံးဝဲဒၣ်မံနါဆံးအ phone နီၤ, ဒီးဃ့န့ၢ်ဆူၣ်ဝဲဒၣ်စ့ကန့ၣ် တကးဒံးဘၣ်န့ၣ် ထုးလီၤဝဲဒၣ်စ့လၢမံနါဆံးအ bank န့ၣ် ကအိၣ်စ့ၢ်ကီးဝဲဒၣ်လၢ rupees န့ၣ် 450,000 မၢထဲန့ၣ်ညါမးနီၤ, ဒီး တုၤမ့ၢ်လၢအဃ့ဝဲဒၣ်စ့တန့ၢ်ဘၣ်န့ၣ် အဝဲသ့ၣ်မၤသံဝဲဒၣ်မံနါဆံးနီၤ, အဝဲန့ၣ် ကဲသံဝဲဒၣ်အကိၣ်ကန့ၣ်မးနီၤ, ဘံသံဝဲဒၣ်အီၤဒီး မံနါဆံးသံဘၣ်ဒ်န့ၣ်နီၤ အမၤဝဲဒ်လဲၣ်နီၤ ပှၤခံဂၤနီၤ, အကျီတဲာ်ဝဲဒၣ်မံနါဆံးအကိၣ်ဘိနီၤ, ဟ န့ၢ်ဝဲဒၣ် Meenakshi အခိၣ်သၣ်ဃံဒီး ထဲနုာ်ဝဲဒၣ်လၢတဲာ်သွံးတဖျၢၣ်အပူၤ, ဒီးမ့မ့ၢ်ဝဲဒၣ်လၢ Meenakshi အမိၢ်ပှၢ်န့ၣ်နီၤ ခူၣ်လီၤပာ်ဝဲဒၣ်လၢဝ့ၢ်ဖဲန့ၣ်လၢအဝဲန့ၣ် ပာ်လိ ပကတဲတၢ်လဲၣ် ထံကျိဘိပာ်လိကန့ၣ် အဖီလာ်သိးသိးသိးမး ခူၣ်လီၤပာ်ဝဲဒၣ်ဖဲန့ၣ်မးနီၤ. ဒီးအဝဲသ့ၣ်ဒိးထီၣ်ဝဲဒၣ်လံာ်မ့ၣ်အူဒီး အလဲၤဝဲဒၣ်လၢအဝဲန့ၣ် လူၢ်နီၢ်နီၤ လၢတၢ်လီၢ်အဂၤတတီၤ, ဒီးဖဲလၢအလဲၤဝဲဒၣ်ကျဲအဆၢကတီၢ်န့ၣ်နီၤ ကၠီၣ်ဝဲဒၣ်တဲာ်လၢ Meenakshi အခိၣ်သၣ်ဃံအိၣ်ယၤ, ဘျီန့ၣ် ကွံာ်လီၤဝဲဒၣ်လၢကျဲကပၤကန့ၣ်မးနီၤ, ကွံာ်လီၤဝဲဒၣ်လၢလံာ်မ့ၣ်အူတိၢ်ကျဲကပၤကန့ၣ်လီၤ. အဃိသတးန့ၣ် အဝဲသ့ၣ်ကူၣ်ဝဲဒၣ်ဒ်မး ပှၤမ့ၢ်ထံၣ်န့ၢ်ဝဲဒၣ် Meenakshi အကစၢ်ဒၣ်လဲာ်န့ၣ် ပှၤတထံၣ်အခိၣ်သၣ်ဃံဘၣ်အဃိန့ၣ် အမ့ၢ်မတၤမတၤလဲၣ်န့ၣ် တမ့ၢ်လၢပှၤကသ့ၣ်ညါဘၣ်နီၤ. အဃိသတးန့ၣ်နီၤ တုၤမ့ၢ်လၢအတဲပၠးဝဲဒၣ်ဝံၤအီၤန့ၣ်နီၤ ပလံးမၢဝဲဒၣ်လၢ အလဲၤဒုးနဲၣ်ပၠးဝဲဒၣ်လၢအခူၣ်လီၤဝဲဒၣ် Meenakshi အလီၢ်မးနီၤ. လီၤဒ်န့ၣ်နီၤ ပလံးလဲၤဝဲန့ၣ် လဲၤခူၣ်ထီၣ်က့ၤဝဲဒၣ် Meenakshi အကၠိနီၤ. Meenakshi အကၠိန့ၣ် ထံၣ်ဘၣ်ဝဲဒၣ်အဒ့မုၣ်နီၤ အခိၣ်သၣ်ဃံတအိၣ်ဘၣ်ထံနီၤ အသးဘၣ်ဒိညါနီၤ. ဘျီဒ်န့ၣ် ပှၤဟဲက့ၤကၠီၣ်က့ၤဒၣ် Meenakshi အကၠိနီၤ. မ့မ့ၢ်ဝဲဒၣ်လၢအခိၣ်သၣ်ဃံတဖျၢၣ်န့ၣ်နီၤ ပလံးသံကွၢ်လၢအကွံာ်လီၤဝဲဒၣ်ဖဲလဲၣ်ဒီး အတဲပၠးဝဲဒၣ်လၢကျဲလၢအလဲၤဝဲဒၣ်လၢ လူၢ်နီၢ်နီၤ အဝဲသ့ၣ်ဒၢးဝဲဒၣ်လံာ်မ့ၣ်အူဆၢကတီၢ်ဒီး ကွံာ်လီၤဝဲဒၣ်လၢကျဲဘၢၣ်တီၤကန့ၣ်မးနီၤ. ဘျီန့ၣ် Meenakshi အခိၣ်သၣ်ဃံအီၤဒ်န့ၣ် ပှၤဃုက့ၤတဘၣ်လၢၤဘၣ်နီၤ. အဃိသတးန့ၣ် Meenakshi သးပၢ်တဝဲန့ၣ်နီၤ သံဝဲဒၣ်ခီဖျိလၢအနာ်န့ၢ်ဝဲဒၣ်သကိး, ဒီးခံမံၤတမံၤခီဖျိလၢအကွၢ်နီၤ, ခီဖျိလၢအကွၢ်နီၤ အတၢ်တအိၣ်ဘၣ်န့ၣ် တဲလၢအအိၣ်ဒီးအသကိးသ့ၣ်န့ၣ် အသးက့ၣ်နီၤ, အသးက့ၣ်တကးဒံးဘၣ်န့ၣ်နီၤ သးလီဝဲဒၣ် Meenakshi အကျိၣ်အစ့ကန့ၣ်အဃိန့ၣ်နီၤ အမၤသံဝဲဒၣ် Meenakshi လၢကျဲဒ်န့ၣ်မးနီၤ. အဃိသတးန့ၣ်နီၤ ပှၤလၢအမၤသံတၢ်ခံဂၤအီၤဒ်န့ၣ် အဝဲန့ၣ် ပလံးတဝဲန့ၣ် လိၣ်ကွီၢ်ဝဲဒၣ်အီၤ, ဒီးတၢ်စံးဝဲဒၣ်လၢအဝဲန့ၣ် Ami ဒီး Preeti တဝဲန့ၣ် ဟးကိးဝဲဒၣ် Meenakshi န့ၣ် လၢလါမၤရှး 13 သီ 2012 ဖဲန့ၣ်, ဒီးပလံးဖီၣ်န့ၢ်က့ၤဝဲဒၣ်ပှၤခံဂၤန့ၣ်လၢ လါအ့ဖြ့ၣ် 14 သီ 2012 ဖဲန့ၣ်မးနီၤ, တလါဝံၤအလီၢ်ခံဖဲန့ၣ်မးနီၤ. ဒီးမ့မ့ၢ်ဝဲဒၣ်လၢ တၢ်စံၣ်ညီၣ်န့ၣ် တၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢကဘၣ်လီၤဘၣ်ဒၣ်ဃိာ်တစိၤသးန့ၣ်လၢ လါမ့ၤ 11 သီ 2018 ဖဲန့ၣ်, ဒီးဖဲလၢပှၤထီၣ်ဝဲဒၣ်ကိာ်ဘျီအဆၢကတီၢ်န့ၣ်မးနီၤ, Preeti အပၢ်စ့ၢ်ကီးန့ၣ် ဟဲထီၣ်ဒီးအဝဲန့ၣ် ပာ်ဖျါထီၣ်စ့ၢ်ကီးဒၣ်တၢ်အုၣ်ကီၤထီဒါအဖိမုၣ်မးနီၤ. စံးတၢ်န့ၣ် ပာ်ဖျါထီၣ်စ့ၢ်ကီးဒၣ်တၢ်အုၣ်ကီၤလၢအထံၣ်ဝဲဒၣ်အဖိမုၣ်ဒီး Ami တဝဲန့ၣ် ဟးကိးဝဲဒၣ်အဝဲန့ၣ် Meenakshi နီၤ, ဟဲပာ်ဖျါထီၣ်စ့ၢ်ကီးဝဲဒၣ် ဒီးပှၤလၢအထံၣ်ထွဲဒၣ် witness မးနီၤ, ပှၤလၢအထံၣ်ထွဲဒၣ်အဂၤ 30 စ့ၢ်ကီးန့ၣ် ဟဲ testify စ့ၢ်ကီးဝဲဒၣ်လၢကိာ်ဘျီနီၤ. ဒီးတၢ်ဂ့ၢ်တၢ်ကျိၤဝဲအံၤန့ၣ်နီၤ အဝဲန့ၣ်ဝံၤဝဲဒၣ်ဖဲအံၤလီၤ. အဃိန့ၣ် ဒီပုၢ်ဝဲၢ်တၢ်လၢပမၤလိန့ၢ်တၢ်ဖဲအံၤန့ၣ်နီၤ, တၢ်မ့ၢ်အိၣ်မ့ၢ်ယၢၤန့ၣ်နီၤ ပတဘၣ်ဟးတဲပှၤကိးဂၤဒဲးဘၣ်. ဘၣ်မနုၤဃိလဲၣ် ပှၤတနီၤနီၤန့ၣ် အမ့ၢ်ပာ်မၤသးလၢအကဲပသကိးဒၣ်လဲာ်န့ၣ် လၢအသးပူၤန့ၣ် အိၣ်ဝဲဒၣ်ဒီးတၢ်သူၣ်ကံၢ်သးကါဖးဒိၣ်လၢပဖီခိၣ်လၢအဲၣ်ဒိးဝဲဒၣ်လၢ ပကကဲ ပကဟးဂူာ်ဟးဂီၤမးနီၤ. အဃိသတးန့ၣ် ဒ်သိး Meenakshi ဝဲအံၤအသိးလီၤနီၤ, အဝဲတၢ်တအိၣ်တယၢၤထဲန့ၣ်ဘၣ်, ဘၣ်ဆၣ်ဒီး ယဆိကမိၣ်န့ၣ် ဟဲဝဲဒၣ်လၢဝ့ၢ်ပူၤကါအံၤဒီး ဘၣ်ယိၣ်ဝဲဒၣ်လၢပှၤကဆိကမိၣ်ဆံးအီၤဒီး ကတဲဒိၣ်တဲသီဝဲဒၣ်အကိၣ်တစဲးမးနီၤ. ဘၣ်ဆၣ်ဒီးနာ်န့ၢ်စ့ၢ်ကီးဝဲဒၣ် Ami ဒီး Preeti နီၤ. ဘၣ်ဆၣ်ဒီး Ami ဒီး Preeti န့ၣ်နီၤ မ့ၢ်ဝဲဒၣ်ပှၤခံဂၤလၢ အသးကံၢ်ပူၤန့ၣ် အိၣ်ဝဲဒၣ်ဒီး jealousy နီၤ, တၢ်သူၣ်ကံၢ်သးကါ တၢ်သူၣ်လီသးကွံမးနီၤ. ဘၣ်ဆၣ်ဒီးအတၢ်အိၣ်မူန့ၣ် ကတၢၢ်ဝဲဒၣ်လၢဃိာ်ပူၤလီၤ. လီၤသးကညီၤလၢ Meenakshi အမိၢ်ပၢ်ဒီးအဒီပုၢ်ဝဲၢ်သ့ၣ်တဖၣ်နီၤ, Meenakshi စ့ၢ်ကီးလီၤသးကညီၤနီၤ, လၢအတၢ်ကတိၤတထံၣ်အဃိန့ၣ်နီၤ အကစၢ်တဝဲန့ၣ်ဘၣ်သံနီၤ, အခိၣ်သၣ်ဃံအိၣ်တကုာ်ဒီးအကစၢ်တဝဲဘၣ်အိၣ်ဝဲဒၣ်တကုာ်နီၤ, ခိၣ်သၣ်ဃံဒၣ်လဲာ်န့ၣ် ပှၤတထံၣ်က့ၤဝဲလၢၤဘၣ်မးနီၤ. တၢ်ဘျုးဒိၣ်မးလၢသုဒိကနၣ်ဒီး သုဒိကနၣ်မ့ၢ်မုာ်န့ၣ် ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်. မ်ယွၤဆိၣ်ဂ့ၤသုကိးဒံနီၢ်ဂၤဒဲး.